တၢ်ဘျုးဒိၣ်မးန့ၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. တနံၤညါအံၤန့ၣ် ယသးခုဒိၣ်မး, ယစံးဘျုးကစၢ်ယွၤလၢဟ့ၣ်ယၤတၢ်ဂံၢ်တၢ်ဘါဒီးပာ်မူယၤ, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟဲဒီး အုၣ်ဘၣ်ယသးလၢဆီထံသီတၢ်အိၣ်ဖှိၣ်အဃိန့ၣ် တၢ်အဆိကတၢၢ်န့ၣ် ယစံးဘျုးကစၢ်ယွၤဒိၣ်မးန့ၣ်လီၤ. လၢခံခါန့ၣ် ယစံးဘျုးပတၢ်အိၣ်ဖှိၣ်သရၣ်နီၤ, ပသရၣ်ဒိၣ် အဝဲနီၢ်ကစၢ်ဒၣ်ဝဲဖဲထံၣ်ယၤ လၢပဘါယွၤလၢပပဒ့မုၢ်သရၣ်မ့ၢ်အဝဲဖီအဟံၣ်န့ၣ် အဝဲကွဲမုာ်ယၤလၢယကဟဲဒီးအုၣ်သးလၢတနံၤညါအံၤအဃိန့ၣ် ယစံးဘျုးစ့ၢ်ကီးအီၤန့ၣ်လီၤ. တနံၤညါအံၤဒ်မ့ၢ်ဝဲဒၣ်ပိာ်မုၣ်မုၢ်နံၤအသိးန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟဲဒီးအုၣ်ဘၣ်ယသးဖဲအံၤနီၤ, ဒီးယတၢ်လဲၤခီဖျိသ့ၣ်တဖၣ်နီၤ, ဒီးယနီၢ်ကစၢ်ဒၣ်ယဲန့ၣ် ယတၢ်ဆိကတၢၢ်န့ၣ် ယစံးဘျုးကစၢ်ယွၤဒိၣ်မးလီၤ. ဘၣ်မနုၤလဲၣ်န့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် အလီၢ်ဝဲဒၣ်လၢပကဘၣ်စံးဘျုးအီၤ, ဒီးမ့ၢ်ကစၢ်ယွၤလၢလီၤလိၢ်လီၤလးဝဲဒၣ်ဒိၣ်မး. ဘၣ်မနုၤအဃိသတးလၢယတဲဒ်လဲၣ်န့ၣ် အဝဲထိန်းချုပ်ဝဲဒၣ်တၢ်ခဲလၢာ်ခဲဆ့လၢအမၤသးဒီးပှၤလီၤ. တၢ်လၢယဲယပလၢၢ်ဘၣ်လၢ တၢ်လၢယလဲၤခီဖျိအီၤသ့ၣ်တဖၣ်န့ၣ် အဝဲန့ၣ်အိၣ်ဒၣ်လၢကစၢ်ယွၤထိန်းချုပ်မှုအဖီလာ်ဘၣ်နီၤ. ဒီးတၢ်လၢယတူၢ်ဘၣ်အီၤ ယလဲၤခီဖျိအီၤသ့ၣ်တဖၣ်အံၤစ့ၢ်ကီး တၢ်လၢကစၢ်ယွၤတသ့ၣ်ညါဝဲန့ၣ် တအိၣ်နီတခါဘၣ်. ကစၢ်ယွၤသ့ၣ်ညါဝဲခဲလၢာ်ခဲဆ့, အိၣ်ဒၣ်လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤဒီး ယလဲၤခီဖျိဘၣ်ဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်ယပလၢၢ်ဘၣ်ဝဲဒၣ်ဒ်န့ၣ်, ဒီးဖဲလၢယလဲၤခီဖျိတၢ်ဒ်အဆၢကတီၢ်န့ၣ် တၢ်လၢအမၤဂၢၢ်မၤကျၢၤက့ၤယၤန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ ဒီးအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. ယအဲၣ်ဒိးဖးဝဲဒၣ်လံာ်စီဆှံခံတီၤတတီၤန့ၣ် မ့ၢ်ဝဲဒၣ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် မ့ၢ်လံာ်စီဆှံတဆၢလၢ အဟ့ၣ်ဂံၢ်ဟ့ၣ်ဘါယၤဒီးမၤဂၢၢ်မၤကျၢၤက့ၤတၢ်အိၣ်မူဖဲလၢ ယလဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဆၢကတီၢ်န့ၣ်လီၤ. အဝဲန့ၣ်ပာ်ဖျါဝဲဒၣ်ဒ်လဲၣ်န့ၣ်ဒီး, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤလၢအဂီၢ်လီၤ. တၢ်ဂ့ၤအဂ့ၢ်လၢအဂီၢ်လီၤ. မ့ၢ်ကလံာ်စီဆှံလၢပသရၣ်မုၣ်ဖးထီၣ်ဝဲန့ၣ် အဝဲန့ၣ်မ့ၢ်ဝဲဒၣ် ပဝဲနီၢ်ဒီမါဝၤခံဂၤ ပမီထိၣ်နီၤ, အဝဲန့ၣ်လံာ် 2 မိၤၡ့အဆၢဒိၣ် 23 အဆၢဖိ 25, မၤယွၤသုကစၢ်တၢ်တက့ၢ် ဒီးယကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟ့ၣ်ဒီးကွံာ်တၢ်ဆူးတၢ်ဆါလၢနကျါလီၤ. ဒီးတၢ်သးဝံၣ်ဖိမ့ၢ်ကလၢပသးဝံၣ်အီၤန့ၣ် အဝဲန့ၣ်ထီဘိန့ၣ် ဖဲလၢယအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အခါန့ၣ် ယသးဝံၣ်အီၤ, ဒီးဖဲလၢယမ့ၢ်သးဝံၣ်အီၤန့ၣ် ယပလၢၢ်ဘၣ်ဒ်သိးန့ၣ် ကစၢ်ယွၤန့ၣ် ကဟုကယာ်ယၤ, ကစၢ်ယွၤန့ၣ် ဖီၣ်ဃုာ်ယၤ, ကစၢ်ယွၤန့ၣ် ဘိၣ်ဘံဃာ်ယၤလၢအတၢ်အဲၣ်သ့ၣ်တဖၣ်အီၤနီၤ. ဒီးဖဲန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် ဖဲလၢလဲၤခီဖျိတၢ်ကီတၢ်ခဲန့ၣ် ယလဲၤခီဖျိအန့ၢ်ဝဲဒၣ်န့ၣ်လီၤ. ယမ့ၢ်ဘၣ်တဲန့ၣ် ဖဲလၢ 2023 နီၤ, 2023 လါမ့ၤဖဲန့ၣ်န့ၣ် ယဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါလၢတၢ်ဘှံးအသး, တၢ်ဘှံးအသးဒီး လၢခံန့ၣ် ယကူစါအသးလၢကသံၣ်သရၣ်လၢဖဲပအိၣ်တၢ်ဆိးတၢ်လီၢ်ဖဲန့ၣ် ပဲနွဲၣ်ကိမ့ၢ်ဂ့ၤ ယဟဲထီၣ်ကူစါအသး လၢနၤသးကွ့သ့ၣ်တဖၣ် ကသံၣ်သရၣ်န့ၣ် ပှၤဆဲးန့ၢ်ယၤကသံၣ်ဖီၣ် ဒိယၤကသံၣ်ဖီၣ်ဘၣ်ဆၣ်သနာ်က့ဒီး ယတၢ်တကိညၢ်ဘၣ်. တကိညၢ်ဒီးလၢခံဒီးဖဲလါမ့ၤန့ၣ် ယဟဲထီၣ်ပျဲအသးလၢဝ့ၢ်တကူၣ်, ဒီးပှၤဖဲန့ၣ်န့ၣ် ကသံၣ်သရၣ် ဖဲ KBC ဘၣ်နီၤ ကသံၣ်သရၣ်န့ၣ် အပိာ်ခွါ ဒီးအဝဲနီၢ်ဒီမါဝၤခံဂၤန့ၣ် ကွၢ်ဝဲဒၣ်နလိခံဂၤစ့ၢ်လီၤ. အဝၤန့ၣ် အဝဲကွၢ်ယၤဘီန့ၣ် လွဲယၤဆူအမါဘၣ်နီၤ. ဒီးဖဲန့ၣ်န့ၣ် လၢခံတနံၤလီၤန့ၣ် ယဘၣ်လဲၤဒိဝဲဒၣ်အဲခိ, ဒီးတုၤမ့ၢ်ယလဲၤဒိအဲခိန့ၣ် သရၣ်မုၣ်န့ၣ် ကွၢ်ဝဲဒၣ်ယအဲခိတဘီန့ၣ်တဲဒၣ် ဟဲနလိဧါလဲၣ်, တဲနလိဧါလဲၣ် ခုန်တာလဲၣ် ပုံစံမကျဘူး. ဘၣ်ဒီးတဲ လီၤကွၢ်ဝဲနလိဧါတဲ ယနလိန့ၣ် အစိၣ်ၡံၣ်န့ၣ် တဂ့ၤနီတစဲးဘၣ်. ဘၣ်ဒီးတဲဒၣ် ယနလိန့ၣ် အကြီးကြီးပဲ. ဘၣ်ဒီးတဲ နလိ သွေးကြောကလည်း ကျဉ်းသေးတယ်, သွေးခဲတာလေးလည်း တွေ့ပေါ့နော်. ဘၣ်န့ၣ် အဝဲတဲပသံယနလိဖျၢၣ်န့ၣ် တဲပသံယၤန့ၣ်ဘၣ်န့ၣ် ဂၤလၢဟးဂီၤဒီဖျၢၣ်လီၤ. နာ်က့ယကနၣ် အဝဲတဲတဲတဲယၤဝံၤဒီး ပမ့ၢ်တဲလၢအဖုၣ်န့ၣ် အဝဲလၢခံန့ၣ် မ့ၢ်ဆဲးယၤတလါတဘျီလၢယကဘၣ်လဲၤက့ၤပျးအသးဘၣ်နီၤ, ဒီးယက့ၤပျးအသးတလါတဘျီဒီး ကစၢ်ယွၤဘျၢဖှိၣ်လီၤ. ဖဲန့ၣ်တၢ်တဘှံးလၢသးဘၣ်နီၤ, တၢ်တဘှံးလၢသးဘၣ် ယအိၣ်မၤသးပိာ်မၢ်အဃိဒီး အဝဲတတဲအီၤယၤယတၢ်ဆူးတၢ်ဆါ လၢယကဘၣ်မၤတၢ်မနုၤမနုၤဒီး တတဲအီၤယၤ တတဲပျးယၤယတၢ်ဆူးတၢ်ဆါဆံးန့ၣ် တဲလၢယၤဒ်န့ၣ်စ့ၢ်လီၤ. ဒီးဖဲန့ၣ်န့ၣ် ယဟဲက့ၤဒီးယအိၣ်ဒီး ပလ့ၤလိၤလီၤမနီၤ, ဖဲန့ၣ်ခါဒီးပလ့ၤလိၤအဆင်ပြေတယ်ဆိုတော့ ပလ့ၤလိၤ, ဘၣ်ဆၣ်တဆီဘၣ်တဆီဒီးလၢခံန့ၣ် ပယီၤသုးန့ၣ် ဟဲဝဲနုာ်လၢပသဝီတဘျီဘၣ်တဘျီ, လၢခံတဘျီန့ၣ် ပယီၤသုးဟဲဝဲနုာ်ဘၣ်ဆၢဘၣ်ကတီၢ်နီၤလၢ ယကဘၣ်ဟဲထီၣ်ပျးအသးလၢဝ့ၢ်တကူၣ်န့ၣ်, ဒီးဖဲန့ၣ်န့ၣ် ကျဲန့ၣ်ပံးခဲလၢာ်ခဲဆ့လီၤ. တၢ်တနံၤဃီန့ၣ်န့ၣ် ပဒီမါဝၤခံဂၤန့ၣ် ပဃုပသံးကျဲဘီဒ်န့ၣ် လၢခံန့ၣ် ပဒိးလီၤဝဲဒၣ် ပဃ့ၢ်ဖဲန့ၣ် ပထွဲဒီးဃ့ၢ်လၢသဝီနီၤ, ပဃ့ၢ်ဒီးဘီန့ၣ် ပလဲၤဒီးတဆီတဆီဘီန့ၣ် ပလဲၤဆူဘၣ်နီၤ လူၤအဝဲကၠံဘီ ပထီၣ်တဆီတဆီ ပထီၣ်ဆူမိၢ် လီၤပထီၣ်ဆူအိၣ်ဖၠးဝဲ ပထီၣ်ဆူပဖၠူဝဲဒီး ပဟဲက့ၤလီၤဆူပဲနဲၣ်ကိမ့ၢ်နီၤ. ဒီးတၢ်တနံၤဃီန့ၣ် ခီဖျိလၢပဂဲၤဆၢထၢၣ်ဃ့ၢ်လၢသုးဟဲဝဲနုာ်လၢသဝီအဃိသတးန့ၣ် ယတကၢၢ်ဘၣ်ဝဲဒၣ်ဆဲးကဲးခမးဘၣ်. ယတကၢၢ်ဘၣ်ဆဲးကဲးခမးဘီန့ၣ် ဖဲန့ၣ်န့ၣ် ယမဲာ်သးချံစး ဖဲန့ၣ်ယမဲာ်သးချံန့ၣ် ယကွၢ်တၢ်တမုာ်ဘၣ်. ယကွၢ်တၢ်တမုာ်တဆီဘၣ်တဆီဒီး ဖဲန့ၣ်န့ၣ် ယဟဲထီၣ်ပျးအသးဒီး ယပျးယမဲာ်သးချံဘီန့ၣ် ကသံၣ်တၢ်တဲယၤလၢ မျက်စိလွှာရောင်တယ်. ဒီးမျက်စိလွှာရောင်ဘီန့ၣ် အဝဲ ပကတဲန့ၣ်မး ဟ့ၣ်ယၤကသံၣ်ကသီ တလါဒီးယတၢ်တဘျါ ခံလါဒီးတဘျါ, ဒီးဖဲန့ၣ်န့ၣ် ပအိၣ်ဝဲဒၣ်လၢ ပအိၣ်လၢ Pentagon ဖဲန့ၣ်န့ၣ် ယပုၢ်ဒ့မုၣ်သရၣ်မုၣ်မ့ၢ်အဝဲငါအိၣ်ဝဲဒၣ်ဟံၣ်ဖဲန့ၣ်, ဒီးပအိၣ်ဝဲဒၣ်ယၤတဂၤ ဒီးသရၣ်မုၣ်မ့ၢ်ကၠူဝဲ သရၣ်မုၣ်ကၠူဝဲန့ၣ်လီၤ အဟဲအုၣ်ဘၣ်သးဖဲနီၤ, အဝဲစ့ၢ်ကီးအိၣ်ဖဲန့ၣ်ဒီး ပအိၣ်သၢဂၤန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသၢဂၤလၢာ်လီၤ. ပပုၢ်ဒ့မုၣ်မ့ၢ်မ့ၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး လ့ဘဲနၤ တၢ်မနုၤအလ့ဘဲနၤလံတသ့ၣ်ညါဘၣ် လ့ဘဲနၤနာ်က့ မျိုးစားအိၣ်အါက့စ့ၢ်, သရၣ်မုၣ်ကၠူဝဲန့ၣ် အကိာ်ဘၣ် cancer, ဒီးယဲယၤန့ၣ် ယနှလုံး ဒီးဒ်န့ၣ်အသိးဖဲန့ၣ် ယမဲာ်သၣ်ချံ ဖဲလၢသရၣ်မုၣ်မ့ၢ်ကၠူဝဲ ဘၣ်လဲၤခီဖျိဝဲဒၣ် တၢ်ဆူးတၢ်ဆါအဆၢကတီၢ်န့ၣ် ဖဲန့ၣ်အဆၢကတီၢ်န့ၣ် ယဲယၤန့ၣ် မၤသးလၢယတၢ်လဲၤခီဖျိန့ၣ် ယမဲာ်သၣ်ချံန့ၣ် ယဘၣ်ဘံးဃာ်ဝဲဒၣ် ယတအီလီၤမဲာ်သၣ်ချံတနံၤလၢၤဘၣ် လီၢ်ခံလီၤန့ၣ် ယဘၣ်ဘံးဃာ်ယမဲာ်လၢသၢလါလွံၢ်လါအတီၢ်ပူၤန့ၣ် ယဘံးဃာ်ယခးန့ၣ်ယအိၣ်ဒံးဖဲန့ၣ်ခါ, ဘၣ်သရၣ်မုၣ်မ့ၢ်ကၠူဝဲန့ၣ် အဝဲဟီၣ်ဒီးအဝဲန့ၣ် အသးလီၤဘှံးလီၤတီၤဆၢကတီၢ်န့ၣ် ယတဲ ပကိးလၢနီၢ်ဖိမုၣ်အမိၢ် နီၢ်ဖိမုၣ်အမိၢ်ဧၢ တဘၣ်ပျံၤတၢ်တဂ့ၤ တဘၣ်ဘၣ်ယိၣ်တၢ်တဂ့ၤ ခဲမုၢ်ဆ့ၣ်န့ၣ် ကစၢ်ယွၤကမၤဘျါပှၤလီၤ. ခဲမုၢ်ဆ့ၣ်န့ၣ် ကစၢ်ယွၤကမၤဘျါပှၤလီၤ နာ်ဒ်န့ၣ် ကစၢ်ယွၤကမၤတၢ်လီၤလးလၢပဂီၢ် အခဲန့ၣ် ကစၢ်ဒုးလဲၤခီဖျိပှၤတၢ်န့ၣ် အဝဲအိၣ်ဒီး ဒ်သိးကသူပှၤအဂီၢ် အဝဲဒုးလဲၤခီဖျိပှၤလီၤ. အဃိသတးန့ၣ် ကစၢ်ယွၤန့ၣ် အိၣ်ဒီးအရည်အချင်းအါမးလၢနဖီခိၣ်ဒီးယဖီခိၣ်လီၤ. ယထံၣ်လီၤယတၢ် ယဟ့ၣ်ဘၣ် ယထံၣ်လၢ ကစၢ်ယွၤအတၢ်ရဲၣ်တၢ်ကျဲၤပူၤန့ၣ် အိၣ်ဘၣ်ဆူတၢ်အိၣ်ဖှိၣ်န့ၣ် နမ့ၢ်ကၠူဝဲနမံၤပာ်လၢ တၢ်မၤမူထီၣ်က့ၤတၢ်လၢသးသမူတဖၣ်န့ၣ် ကဆီတလဲအဂီၢ်န့ၣ် နမံၤပာ်လီၤ. လၢပိာ်မုၣ်တၢ်ဒိၣ်ထီၣ်အဂီၢ်န့ၣ် နမံၤပာ်လီၤ. ယဟ့ၣ်ဘၣ် ယဲစ့ၢ်ကီးယမံၤပာ်လီၤလၢအိၣ်ဆူၣ်ခိၣ်တၢ်အိၣ်ဖှိၣ်အဂီၢ်န့ၣ် အခဲန့ၣ် တၢ်မ့ၢ်မုာ်အီၤခဲန့ၣ် ယကဘၣ်က့ၤဘီလီၤတၢ်ဘၣ်ကၠိ ယမံၤပာ်ဝဲ ယတဲတခါတခါတခါ သးသမူသ့ၣ်တဖၣ်အိၣ်ဒံးအါမးလၢပဒူသဝီပတၢ်အိၣ်တၢ်ဆိးလီၢ် ပကဘၣ်က့ၤမၤ အဝဲန့ၣ် တၢ်ရဲၣ်တၢ်ကျဲၤခဲလၢာ်အကျါန့ၣ် ပမံၤပာ်အဃိသတးန့ၣ် ကစၢ်ယွၤတဒုးသံဘၣ် ပတသံဘၣ် ပကမူ ယတသံဘၣ် ယကမူဒီးကမၤဘၣ်ဒ်ကစၢ်ယွၤတၢ်မၤဒ် ပတဲယဟ့ၣ်ဂံၢ်ဘါဒ်န့ၣ်စ့ၢ် ဒီးပလဲၤခီဖျိယဲစ့ၢ်ကီး ယလဲၤခီဖျိအီၤဒ်န့ၣ် အဝဲစ့ၢ်ကီး ပလဲၤခီဖျိအကဲအံၤန့ၣ်လီၤ. ဒီးတဆီဘၣ်တဆီဒီးလၢခံန့ၣ် ယံာ်ထီၣ်ယံာ်ထီၣ်နီၤ ပှၤကညီတၢ်အိၣ်မူန့ၣ် ဒ်သိးပမၤလိဝဲဒၣ် စီၤအၤဘြၤဟၣ်နီၤ စီၤအၤဘြၤဟၣ်ဖဲလၢကစၢ်ယွၤကိးထီၣ်အီၤ လၢကလဲၤလုၢ်ထီၣ်အဖိခွါ ဒီးပမ့ၢ်ဖးဂ့ၤန့ၣ် ပကဆိကမိၣ်လီၤနီၤ ဘၣ်မနုၤအဃိလၢစီၤအၤဘြၤဟၣ်တဂၤန့ၣ် ကစၢ်ယွၤတၢ်လီၢ်အဘူးဖဲန့ၣ်ပီဒီး ဘၣ်မနုၤကစၢ်ယွၤတၢ်တမၢလဲၤလုၢ်ထီၣ်အဖိခွါလဲၣ် ဘၣ်မနုၤအဃိသတးဒ်လဲၤလုၢ်ထီၣ်ဝဲဒၣ်လၢသၢသီကျဲလၢကစၢၢ်မိရံယါလဲၣ်နီၤ အဝဲန့ၣ် တၢ်လၢပဝဲပှၤကညီန့ၣ်စ့ၢ်န့ၣ် နလဲၤခီဖျိတသီဖိန့ၣ် အဆင်ပြေဒံး ခံသီလၢအဆင်ပြေ တလါလၢအဆင်ပြေ ခံလါလၢအဆင်ပြေ ဘၣ်ဆၣ်ယံာ်ထီၣ်လီၤန့ၣ် ဒ်သိးမ့ၢ်က စီၤအၤဘြၤဟၣ်န့ၣ် ဘၣ်လဲၤခီဖျိ ဖဲတမၤန့ၣ်ဆိကမိၣ်ကကွၢ်ဝဲအဖိခွါဖိန့ၣ် အသးကလီၤဘှါဖဲန့ၣ်ညါ ခံသီတသီသၢသီဘၣ်ဆၣ်သနာ်က့ဒီး စီၤအၤဘြၤဟၣ်န့ၣ် အဝဲအတၢ်အိၣ်မူန့ၣ် လၢသၢသီအတီၢ်ပူၤန့ၣ် အဝဲတသမၢကစၢ်ယွၤဘၣ်. ဒီးပမ့ၢ်တဲလၢပှၤန့ၣ် ဒ်တၢ်လၢကစၢ်ယွၤမၢအီၤအသိးန့ၣ် အဝဲမၤဝဲခဲလၢာ်ခဲဆ့စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ဖဲလၢယဲစ့ၢ်ကီး ယလဲၤခီဖျိတသီ တလါခံလါသၢလါလွံၢ်လါ လဲၤတုၤလၢဘူးဒီးလၢလါ နံၣ်ကလၢာ်ဝဲနီၤ ဖဲန့ၣ်ဆၢကတီၢ်န့ၣ် ယသးန့ၣ်လီၤဘှါပသ့ၣ် တဘျီန့ၣ် ဒီးအယံၤန့ၣ်န့ၣ် ယၤန့ၣ် ယနလီကသံၣ်သရၣ်မုၣ်အီၤန့ၣ် မၤသးတဘျီဃီန့ၣ် ကတိၤမၤသးကၢတစဲးအဃိသတးန့ၣ် ယတဲယပုၢ်ဒ့မုၣ်သရၣ်မုၣ်အတၢ်မုၣ်န့ၣ် ယတဲခဲအံၤန့ၣ် ယအဲၣ်ဒိးပျီကသံၣ်သရၣ်မုၣ်လီၤ ကသံၣ်သရၣ်ဘၣ်နီၤ ယနလီကသံၣ်သရၣ်န့ၣ် အဝဲ ယမ့ၢ်လဲၤန့ၣ် ယမ့ၢ်ထံၣ်အီၤန့ၣ် ယစံးဆ့ယဲပသ့ၣ်လီၤ လၢယသးဘၣ်တံာ်တာ်ပသ့ၣ် အဃိသတးန့ၣ် ပျီန့ၢ်ယၤဘၣ်နီၤ အလီၤဒ်အဝဲလဲၤပျီန့ၢ်ယၤကသံၣ်သရၣ်န့ၣ် တဂၤဃီလၢလၢညါခီန့ၣ် အကူစါဝဲဒၣ်ယပုၢ်ဒ့မုၣ်အနလီဝဲ ဘၣ်ဝဲလဲၤ ဘၣ်ကသံၣ်သရၣ်န့ၣ် အသးဂ့ၤပသ့ၣ်လီၤ ကကွၢ်ပသ့ၣ်နၤန့ၣ် ဖူလဲၤဖူသူနၤကွၢ်နၤကကနနၤလီၤ ဘၣ်ဆၣ်သနာ်က့ဒီး အဝဲဟ့ၣ်ယၤကသံၣ်ဖီၣ်အဆင်တပြေအဂီၢ် အဝဲဟ့ၣ်ယၤကသံၣ်ဖီၣ်တဘျီန့ၣ် ယဟဲက့ၤဒီးတၢ်ဘှံးပသံသးလၢအယဲန့ၣ်န့ၣ် ယလဲၤတဲလၢယမဲာ်သးချံဘၣ် ဟ့ၣ်ယၤဒီး အန့ၣ်ဘၣ်နီၤ အယီၤစ့ယၤတၢ်မနုၤစ့ယၤဘၣ်န့ၣ် ယစုန့ၣ် ယယူတနံၤလၢ ယခီၣ်ယယူတနံၤလၢၤဘၣ် ယတအဲၣ်ဒိးအီၣ်လၢမ့ၤဘၣ် ယမံနီၤဒီး ယတကတိၤလၢၤဝဲဒၣ်လီၤ ယလီၤပဲ ဖဲန့ၣ်ဆၢကတီၢ်န့ၣ် တဘၣ်ဆိကမိၣ်သးလၢသရၣ်ဒိၣ်လၢယကပၤနီၤ အဝဲန့ၣ်လၢတၢ်သးခုကစီၣ်အီၤန့ၣ် ဟးပသံလီၤ လဲၤလဲၤ ဟဲမ့ၢ်အိၣ်ဟဲက့ၤကွၢ်ဆူယၤတဘျီဖိဒီးထွဲလဲၤလီၤ ယဲယၤန့ၣ် ယဘၣ်တၢ်မနုၤလဲၣ်ဂၤလၢတသ့ၣ်ညါ ယသးညါန့ၣ်ဂၤတသ့ၣ်ညါဘၣ်နီၤ ဒီးအဝဲန့ၣ်တဲဝဲဒၣ်လၢာ်လီၤ ဟးစံၣ်တဲၤတဲလီၤ တၢ်ဝဲတၢ်မါဒီးတၢ်သးခုကစီၣ် တၢ်သးခုထၢလီၤတၢ်သးခုကစီၣ်လီၤ လၢလီၢ်ခံန့ၣ် တၢ်မါန့ၣ် ကစၢ်ယွၤကမၤဘျါလီၤ ဒီးဒ်တဲဝဲအသိးလီၤ အဝဲန့ၣ်ပာ်တ့ၢ်ယၤလီၤ ယဟီၣ်ပသံနာ်က့ အဝဲပာ်တ့ၢ်ယၤလီၤ လၢ ဘၣ်ဆၣ်ယဲနာ်က့ဒီး ယတတဲအီၤလၢ ဘၣ်သ့လဲၤအီၤတဂ့ၤဒ်ယတတဲအီၤဘၣ်နီၤ ဒီးမ့ၢ်တဲလၢအဖုၣ်န့ၣ် ဖဲလၢအကသံၣ်သရၣ်န့ၣ် ဟ့ၣ်ယၤကသံၣ်ဖီၣ်ဖဲန့ၣ်ဝဲန့ၣ် ယလီၤဘှံးလီၤဘှါဝဲ ယတၢ်ဘှံးယသးဖဲန့ၣ် တၢ်ဘှံးယသးတဘျီန့ၣ် အဝဲယက့ၤထးပၠးက့ၤသးဘျီန့ၣ် အဝဲက့ၤထးဒိကွၢ်ယအဲခိဝဲဒၣ် နတၢ်မ့ၢ်ဘှံးနသးဒ်အံၤန့ၣ် မ့ၢ်ဒ်ဆူၣ်ဒ်အံၤမ့ၢ်နီၤ နကဘၣ်တၢ်ခါန့ၣ်လီၤ နကဘၣ်တလဲအံၤ နနှလုံးအဆိုရှင်လီၤ နနှလုံးအဆိုရှင်န့ၣ် ဖဲန့ၣ်ဘၣ်ဆိန့ၣ်တဲ နနှလုံးအဆိုရှင်န့ၣ် နမ့ၢ်အိၣ်ဆူမဲာ်ညါ 2 နံၣ် 3 နံၣ်မ့ၢ်နီၤ အဆင်ပြေန့ၣ် ဆူမဲာ်ညါ 2 နံၣ် 3 နံၣ်မးန့ၣ် နမ့ၢ်တလဲအနံၣ်န့ၣ် အခဲဘၣ်လဲၤတဲ နဘၣ်တလဲလီၤန့ၣ် နဘၣ်တလဲအဃိသတးန့ၣ် က့ၤဒီးကတဲာ်ကတီၤဃာ်ပၢဆှၢအကလီၢ် 80 ဒဲး လၢယကတလဲဝဲဒၣ် နှလုံးအဆိုရှင်အဂီၢ် ဒီးယဲယၤန့ၣ် ဖဲန့ၣ်န့ၣ် ယတဘၣ်ဒံးတၢ်နီတမံၤဘၣ် ယဟဲက့ၤ ယဟဲက့ၤဖဲန့ၣ်ခါ ယအိၣ်လၢဝ့ၢ်တကူၣ် ယလဲၤအိၣ်လၢယမုၢ်ဂၤဟံၣ် တဘျီန့ၣ် ယအိၣ်ဘျီ ယလဲၤနုာ်လီၤလၢအါတက့ၢ် ယမ့ၢ်အဲၣ်ဒိးဟီၣ်န့ၣ် ယလဲၤနုာ်လီၤလၢအ့ၣ်သၣ်ဘျီယဟီၣ် ဘျီယလဲၤနုာ်လီၤလၢအ့ၣ်သၣ်ဘျီ ယပံးတဂၤ ယခံဘျီဒ် ယဆဲးဖိလၢယဝဲၢ်မုၣ် ယဝဲၢ်မုၣ်နာ်က့ အဝဲအမုၢ်ပှၢ်န့ၣ် လဲၤတလဲဝဲဒၣ် နှလုံးအဆိုရှင် မ့ၢ်နီၤ ဘျီယသံကွၢ် မ့ၢ်နမုၢ်ပှၢ်န့ၣ် တလဲ နှလုံးအဆိုရှင် ခါန့ၣ် အိၣ်မူဘၣ်ပှဲၤလါလဲၣ် တဲအိၣ်မူဘၣ် 3 လါဒီးသံလီၤ ပှဲၤန့ၣ်ဆိ ယကသံလီၤ တဘျီဒ်န့ၣ် ယဟီၣ်ပသံလီၤ ယဟီၣ်ပသံဘျီဒ် ယဟီၣ် ယဟီၣ်ပသံလၢလၢာ်သူၣ်လၢာ်သးလၢအဲၣ်သးလဲၣ်အပူၤလီၤ. ဘၣ်ဆၣ်ယဲယၤန့ၣ် ယမ့ၢ်ဆါန့ၣ်တခါ ယကဟီၣ်ထဲလဲၣ်ထဲလဲၣ် ယလဲၤခီဖျိထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး ယသးဝံၣ်တၢ်လီၤ. တၢ်သးဝံၣ်န့ၣ် ထီၣ်ပသံလၢယကိာ်ပူၤထးခိၣ်တယုၢ်တယုၢ်တယုၢ် ယမ့ၢ်သးဝံၣ်ဘၣ်နၤ ယမဲာ်သးချံမ့ၢ်အိၣ် ယလဲၤတဲကသံၣ်သရၣ် ယတဲ ဆရာ ကျမလေ ဒီလိုနေ မျက်စိက ဖွင့်လို့မရဘူးလို့ မဖွင့်ချင်ဘူးလို့ ဒါပေမဲ့ သီချင်းဆိုရင် ဖွင့်လို့တော့ရတယ်လို့ လီၤအဝဲတဲယၤဒ်လဲၣ် အဲ့ဒါဆို ကာရာအိုကေ ဖွင့်ပါလား ကာရာအိုကေ ဆိုင်ဖွင့်ပါလား ဒီးအဝဲန့ၣ်ထံၣ်ဝဲဒ်န့ၣ် ဘၣ်ဆၣ်ယဲယၤန့ၣ် ယထံၣ်လၢယမ့ၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ယမဲာ်သးချံန့ၣ် ယအီၣ်ဒီးန့ၢ်မးနီၤ. ဆိုတော့ ယဲအါတက့ၢ်ယသးဝံၣ်တၢ် ဒီးထါသးဝံၣ်ဖိအံၤန့ၣ် ယသးဝံၣ်အီၤ ဒီးဒ်န့ၣ်အသိး ယနၢ်ဟူယ့ၣ်ၡူးစံးဘၣ်ယၤန့ၣ် ယသးဝံၣ်အီၤ ဒီးဒ်န့ၣ်အသိး ယဘၣ်တဲယ့ၣ်ၡူးန့ၣ် ယသးဝံၣ်အီၤ အါတက့ၢ်ဘၣ်နီၤ တၢ်သးဝံၣ်န့ၣ် ယသးဝံၣ်အီၤ ဒီးမ့မ့ၢ်လၢ ယတၢ်ထုကဖၣ်တၢ်သးဝံၣ်လၢယသးဝံၣ်အီၤထီဘိတဘိအံၤဃီန့ၣ် ယသးဝံၣ်ဝဲဒၣ် တၢ်သးဝံၣ်ဖိန့ၣ် ယသးပ့ၤနီၣ် အဝဲန့ၣ် ယသးဝံၣ်ဝဲဒၣ်တၢ်သးဝံၣ်ဖိအံၤန့ၣ်ထီဘိနီၤ ဒီးတၢ်လၢယခံစားဘၣ်အီၤ ယလဲၤခီဖျိအီၤဖဲန့ၣ်န့ၣ် ဆၢကတီၢ်လီၤ ဒ်ပှၤတဲယၤလၢယကဘၣ်တလဲယနလၢအစိၣ်ၡံၣ်ဘီန့ၣ် ယသးလီၤဘှံးလီၤဘှါပသံးလီၤ ဖဲန့ၣ်ဆၢကတီၢ်န့ၣ် ယမဲာ်သးချံအီၤ ယတထံၣ်တၢ် အခဲအံၤယအီၣ်လီၤကွၢ်ဒံးနီၤ ဒီးဖဲန့ၣ်ဆၢကတီၢ်န့ၣ် ယအီၣ်လီၤမဲာ်သးချံလီၤဝဲတနံၤဧါ ယတကွၢ် ယကွၢ်တၢ်တဖျါနီတမံၤဘၣ်. ဒီးဖဲန့ၣ်န့ၣ် လၢသရၣ်လဲၤလၢဝ့ၢ်တကူၣ်တဘျီန့ၣ် အဝဲလဲၤကွၢ်လၢကမိၢ်ပှ့ၤ ဘၣ်လဲၤလီၤန့ၣ်တဲ လဲၤလီၤဒ်လဲၤတုၤလၢဆဲးလီၤတဲ အဲၣ်ဒိးဧၢ ဒီးကွၢ်ဖဲနသးလီအီကံန့ၣ် တဲဒီးပှ့ၤဒီးဟံးဒီး ဒီးယတဲအဲၣ်ဒိးဧၢ လၢညါခီခါန့ၣ် ယၤန့ၣ် ယအဲၣ်တၢ်ကူတၢ်ကၤ ယတဲယမ့ၢ်ကူကၤကူကၤပသံးန့ၣ် ဒီးတဲယၤလၢနၤန့ၣ် နမၤလၢထဲတၢ်ကူတၢ်ကၤမ့ၢ်နမၤတၢ်မနုၤလဲၣ်. အခဲအံၤန့ၣ် အဲၣ်ဒိး ယကွၢ်လီၤယသးဒီးတဖျါလၢ ယကွၢ်အီကံဒီးတဖျါလၢအီၤ အဃိသတးန့ၣ် ယတသးလီလၢတၢ်နီတမံၤဘၣ် နမ့ၢ်မၢယပှ့ၤ အပှ့ၤကဒိၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး ယတသးလီလၢၤဘၣ်နီၤ. ဒီးအယဲန့ၣ်န့ၣ် လၢတၢ်ဆၢကတီၢ်ဒ်န့ၣ်အသးန့ၣ် ယအဲၣ်ဒိးဖးပသံလံာ်စီဆှံလီၤ. လၢအပူၤကွံာ်န့ၣ် လံာ်စီဆှံန့ၣ် ပဖးအီၤ ပဖးအီၤလီၤ. ဒီးအိၣ်ဒၣ်ပဖးအီၤန့ၣ်မ့ၢ်နီၤ ခဲအံၤန့ၣ် တၢ်မိၣ်ဖးပသံသးလၢလံာ်စီဆှံန့ၣ် တဘျီန့ၣ် ယသ့ၣ်နီၣ်က့ၤဒၣ် ဝံအၤမိၣ်အဆၢဒိၣ် 8 အဆၢဖိ 23, 11 ဖဲန့ၣ်မ့ၢ်နီၤ ဝံအၤမိၣ်အဆၢဒိၣ် 8 အဆၢဖိ 11 ဖဲန့ၣ် ပာ်ဖျါဝဲဒၣ်လၢ ကစၢ်ယွၤန့ၣ် ကဒုးလဲၤခီဖျိဘၣ်လၢတၢ်သးဝံၣ်လီၤဒိလၢကစၢ်ယွၤကလုၢ်ကထါလီၤ. တၢ်ခါအံၤဂ့ၤဟဲတုၤယၤခဲအံၤလီၤနီၤ ယတၢ်မိၣ်ဖးပသံသးလံာ်စီဆှံလီၤ. ဒီးဖဲန့ၣ်အဆၢကတီၢ်န့ၣ် ပဝဲဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပစူးလီၤပသးလၢပမၤလီၤဝဲဒၣ် group ဖိတခါမ့ၢ်နီၤ အဝဲဒၣ်ပထီလီၤလၢယမိၢ်မံမ့ၢ်နီၤ ယမိၢ်ဒ်ဒီးတအိၣ်လၢၤဘၣ် ပထီလီၤလၢဖံပီၣ်မဲ group ဒီးပဘါယွၤလၢဂီၤလၢဟါမ့ၢ်နီၤ ဒီးပဟ့ၣ်ဂံၢ်ဘါလီၤပသးလၢကစၢ်ယွၤကလုၢ်ကထါ ဒီးယမ့ၢ်ဆါယဟီၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး ကစၢ်ယွၤကလုၢ်ကထါဒ်ယဟ့ၣ်ဂံၢ်ဘါအီၤညီလီၤ. ယဟ့ၣ်ဂံၢ်ဘါပှၤဒီး ပပဒ့မၤမ့ၢ်သ့ၣ်တဖၣ် ပဟ့ၣ်ဂံၢ်ဘါလီၤပသး ဒီးဖဲန့ၣ်န့ၣ် ယပဒ့ခွါစီၤဒိၣ်လၢခဲအဝဲအိၣ်လၢအိၣ်တ့ၢ်ဖဲန့ၣ် အဝဲတဲဒၣ် ယတဲဒီး ယမ့ၢ်မၢဆှၢတၢ်ဘါလၢအဝဲတဆှၢဝဲဒၣ်လီၤ ယတဲဒီး ပလိၣ်ဘၣ်နတၢ်ဟ့ၣ်ဂံၢ်ဘါမ့ၢ်နီၤ ဒီးအဝဲတဲဒၣ် နၤသ့ၣ်မၤမ့ၢ်သ့ၣ် ယကွၢ်သုန့ၣ် သုဆါတၢ်လၢနီၢ်ခိလီၤ သုသးမၤတဆါန့ၣ် အဝဲထံၣ်ဝဲဒ်န့ၣ်ဒီးတၢ်ဆိၣ်ဂ့ၤလီၤနီၤ ပဟ့ၣ်ဂံၢ်ဘါ ဖဲလၢယမ့ၢ်အဲၣ်ဒိး ယမ့ၢ်သးဟ့ၣ်ဂံၢ်ဘါကစၢ်ယွၤကလုၢ်ကထါန့ၣ် အမှန်တကယ် ပမ့ၢ်သးဆှၢတၢ်ဘါဆိုလို့ရှိရင် ပကွၢ်လံာ်စီဆှံတဆၢဘၣ် ပကွၢ်အ background ပကွၢ်တၢ်မၤအသး ပကွၢ်တၢ်လၢ မၤအသးသ့ၣ်တဖၣ်မ့ၢ်နီၤ ဘၣ်ဆၣ်ခဲအံၤန့ၣ် လံာ်စီဆှံန့ၣ် နဘၣ်မၢညီဖး နကမၢလီၤဒ် အဒိန့ၣ် နကအဲၣ်ဒိးဟ့ၣ်ဂံၢ် နကအဲၣ်ဒိးဟ့ၣ်ဂံၢ်ဘါညီတၢ်ဂံၢ်တခါအံၤလီၤ နကဘၣ်က့ၤကွၢ်ဃု အိ နသးဘၣ်တံာ်တာ်ပသံးလီၤ ကစၢ်ယွၤဧၢ မၤစၢၤဒ်ယဖးအံၤလံာ်စီဆှံကနံၣ်မ့ၢ်နီၤ ယဃ့ဘါထုကဖၣ်ပသံးလီၤ ဒီးမဲာ်ထံမဲာ်နိ ယတဲကစၢ်ဧၢ နမ့ၢ်တဟ့ၣ်ယၤတၢ်အနီတခါန့ၣ် ဟ့ၣ်ယၤလၢယကဖးက့ၤလံာ်စီဆှံတက့ၢ် ဒီး မ့ၢ်တဲလၢဖုၣ်န့ၣ် ခဲအံၤဒ်ကစၢ်ဘျုးဖှိၣ်လီၤ ယဖးဘၣ်က့ၤလံာ်စီဆှံမ့ၢ်နီၤ ဒီးဖဲန့ၣ်န့ၣ် ယဖးလံာ်စီဆှံဒီးတနံၣ် ဒီးတၢ်ဘါကၠိန့ၣ် ယတဟဲဘါဘၣ်ယွၤဖးယံာ် ခဲအံၤယက့ၤဘါဘၣ်ယွၤလၢတယံာ်ဒံးဘၣ်နီၤ အဝဲတၢ်ဆိၣ်ဂ့ၤလီၤ အဃိသတးန့ၣ် ဘၣ်မနုၤန့ၣ် ဘၣ်မနုၤအဃိသတးလၢယတလဲၤဘါဘၣ်ယွၤလၢတၢ်ဘါကၠိလဲၣ်န့ၣ် ယမဲာ်သးချံ ယဟးကွၢ်တၢ်တနံၣ်အဃိသတး ယဟးလၢညီကျါတဘူၣ်လၢ ယမဲာ်ဆှးလီၤ ယယိာ်လီၤလၢဒၢးလီၤ ယဝံဂၤဒ်န့ၣ်စ့ၢ် အီၣ်မံအီၣ်မံန့ၣ်စ့ၢ် လီၤအီၣ်မံအီၣ်မံဒီး အီၣ်မံတဘဲလၢ မံဒီးအဆံးတပျ့ၤလံမ့ၢ်နီၤ ဒီးလၢတၢ်လဲၤခီဖျိဒ်န့ၣ်အသိးအဃိသတးန့ၣ် ယဃ့စ့ၢ်ကီးကစၢ်ယွၤလၢကစၢ်ယွၤကဟ့ၣ်ယၤတၢ်ခွဲးတၢ်ယာ်လၢယကဘါဘၣ်ယွၤလၢတၢ်ဘါသရိာ်နီၤ အဃိသတးယလဲၤလၢပသံၣ်တဘျီန့ၣ် ယလဲၤဟ့ၣ်ဂံၢ်ဘါ ယလဲၤဖဲန့ၣ်အခါ ပှၤလဲၤကိးယၤတဲစ့ပ့ၤလဲၤပျီလဲၤဟး လၢယလဲၤဘီဒ်န့ၣ် ယလဲၤဟ့ၣ်ဂံၢ်ဘါဘၣ်နီၤ ယတဲ ပဒီပုၢ်ဝဲၢ်သ့ၣ်ဧၢ သုအဲၣ်သုအိၣ်ဖဲမ့ၢ် သုဘါဘၣ်ယွၤ တၢ်ဆိၣ်ဂ့ၤဘါယွၤအါယၤပါယၤ ကစၢ်ယွၤဟ့ၣ်သုတၢ်ခွဲးတၢ်ယာ်အခါ ကစၢ်ယွၤဟ့ၣ်သုတၢ်ခွဲးတၢ်ယာ်လၢဖးလံာ်စီဆှံခါစ့ၢ်ကီး ဖးအါယၤပါယၤ မ့ၢ်တၢ်ဆၢကတီၢ်မ့ၢ်တုၤလၢ အဒိန့ၣ်နၤ နီၢ်ပသံၣ်စ့နတဖးဘၣ်လံာ်စီဆှံန့ၣ် အန့ၣ်နကပီၢ်ယၢ်လၢက့ၤဘၣ်နသးဖးဒိၣ်လီၤ. အဃိသတးန့ၣ်ဖး ယဲယဖးကးလံာ်စီဆှံအဃိသတးန့ၣ် ဖဲလၢ ယမဲာ်သးချံတထံၣ်ဒၣ်လၢ ပကတဲန့ၣ်မး ကလဲၤဆူဒီနံၣ်အတီၢ်တွဲနာ်က့ ယဟ့ၣ်ဂံၢ်ဘါကစၢ်ယွၤကလုၢ်ကထါစီဆှံသ့ မ့ၢ်လၢလံာ်စီဆှံအိၣ်လၢယပူၤ ဒီးဖဲလၢယလဲၤခီဖျိတၢ်ဒ် ယလဲၤခီဖျိအနံၣ်စ့ၢ်ကီး မ့ၢ်ဒၣ်လၢလံာ်စီဆှံ ကစၢ်ယွၤကလုၢ်ကထါဟ့ၣ်ဂံၢ်ဘါယၤအဃိန့ၣ်လီၤ. အဃိသတးန့ၣ် ဖးလံာ်စီဆှံ ဒီးထီၣ်တၢ်ဘါသရိာ်ဘၣ်နီၤ ဝဲပအိၣ်လၢကီၢ်ဆီထံးလၢန့ၣ် ခဲပအဲၣ်ဒိးဘါလၢပတၢ်ဘါကၠိန့ၣ် ပတဘါဘၣ်ယွၤဘၣ်. ဒီးသုမ့ၢ်တုၤဒ်သိးယၤယမဲာ်သးချံ မ့ၢ်ကဲလီၤသးဒ်န့ၣ်န့ၣ် သုကအဲၣ်ဒိးဟဲဘါယွၤဘၣ်ဆၣ် သုတဟဲဘါဘၣ်ယွၤဘၣ်. အဃိသတးန့ၣ် ဘါယွၤမ့ၢ်ဆူၣ်လီၤ. ယတဲန့ၣ်န့ၣ်ဘၣ်နီၤ ဘါယွၤမ့ၢ်ဆူၣ် ဒီးဟ့ၣ်ဘါဝဲသ့ၣ်တဖၣ်. အဃိသတးန့ၣ်ဒီးတနံၤညါအံၤစ့ၢ်ကီး ယအဲၣ်ဒိးဟ့ၣ်ဂံၢ်ဘါဒၣ်ပဝဲယွၤပှၤမုၢ်သ့ၣ်တဖၣ်နီၤ လံာ်စီဆှံန့ၣ်ဖးနီၤ ဖးအဝဲလံာ်စီဆှံန့ၣ် ကဟ့ၣ်ဂံၢ်ဘါနၤ ဖဲလၢနလဲၤခီဖျိကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤတီၤ အဝဲကမ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါလၢနဂီၢ်နီၤ. အဃိသတးန့ၣ် ဖးလံာ်စီဆှံ ဖဲလၢကစၢ်ယွၤဟ့ၣ်သုသုမဲာ်သးချံလၢအကပီၤဆၢကတီၢ် ဒီးဒ်န့ၣ်အသိး ဖဲကစၢ်ယွၤဟ့ၣ်သုတၢ်ဂံၢ်တၢ်ဘါဆၢကတီၢ်န့ၣ် ထီၣ်တၢ်ဘါသရိာ် အဝဲန့ၣ် ယလဲၤဝဲဒၣ်ဝ့ၢ်တကူၣ်တၢ်ဆါဟံၣ်န့ၣ် ယဟးပျးပသံသးမ့ၢ်နီၤ. ယမဲာ်သးချံန့ၣ် ယဟးပျးပသံအသးန့ၣ် ဝ့ၢ်တကူၣ်ဝ့ၢ်န့ၣ် အကတကုာ်လီၤ. တၢ်ဆါဟံၣ်လၢအလီၤဘီလီၤမုၢ်ဒ်သိး Grand အသးန့ၣ် ယလဲၤဘၣ် လီၤဘီလီၤမုၢ်ဘၣ်ဆၣ်နာ်က့ဒီး နလဲၤန့ၣ် တပျီၤနီ စ့ၢ်ကီးဘၣ်. ယလဲၤန့ၣ်တုၤမ့ၢ်ယမံလဲၤတုၤလၢတၢ်ဆါဟံၣ်န့ၣ် ယသးန့ၣ်လီၤဘှါ ယလဲၤတုၤန့ၣ် ယမံနီၤလီၤ. ဘၣ်မနုၤလဲၣ်န့ၣ် တပျိာ်ဘၣ်နီတစ့ၢ်ကီးဘၣ် ယသးညါဖဲန့ၣ်ခါ ယဆၢန့ၣ် ကစၢ်ဧၢ, နမ့ၢ်က့ၤဆှၢယၤလၢတၢ်ဘါကၠိသရိာ်ဆံးဆံးဖိတဖျၢၣ်အပူၤန့ၣ်က့ၤလီၤ. ယကက့ၤဘါယွၤကပျိာ်ပသံလီၤ. အခဲတၢ်ဘါ တၢ်ဆါဟံၣ်လီၤဘှီလီၤမုၢ်ဘၣ်ဆၣ်နာ်က့ဒီး တပျိာ်ဘၣ်ယၤဘၣ်. ဝံသးစူၤဟ့ၣ်က့ၤလၢယၤတၢ်ခွဲးတၢ်ယာ်လၢ ယကက့ၤဘါဘၣ်က့ၤယွၤလၢတၢ်ဘါသရိာ်တက့ၢ်. ယဘါထုကဖၣ်ဒ်န့ၣ် ဒီးကစၢ်ယွၤဆိၣ်ဂ့ၤယၤနီၤ ဒီးယကဟဲက့ၤဘါဘၣ်က့ၤယွၤအဃိသတးန့ၣ် အဝဲန့ၣ် ယစံးဘျုးက့ၤကစၢ်ယွၤန့ၣ်လီၤ. အဃိသတးန့ၣ်ဒီး ဒ်သိးမုၢ်ကပတဲလီၤ ဖဲလၢကစၢ်ယွၤဟ့ၣ်သုတၢ်ခွဲးတၢ်ယာ် ဟ့ၣ်သုတၢ်ဂံၢ်တၢ်ဘါအခါန့ၣ် မၤလၤကပီၤကစၢ်ယွၤ ဟ့ၣ်ကစၢ်ယွၤလၢတၢ်အဂ့ၤကတၢၢ်တက့ၢ်. ဒ်သိးသုတပီၢ်ယၢ်လီၤက့ၤဘၣ်သုသးတဂ့ၤအဂီၢ်န့ၣ်တက့ၢ်. အဝဲန့ၣ် ဖဲလၢယလဲၤခီဖျိတၢ်ဒ်န့ၣ် ဒီးမ့ၢ်တဲလၢအပူၤန့ၣ် တဆီဘၣ်တဆီ ဒီးယမဲာ်သၣ်ချံဖိန့ၣ် ယပျးတဆီဘၣ်တဆီဘၣ်ဆၣ်နာ်က့ဒီး ဖဲန့ၣ်မၤစိန့ၣ် ယပျးန့ၣ်တဲဒၣ်ယမဲာ်သၣ်ချံ မျက်စိလွှာရောင် လၢခံဒီးတဲ မျက်ခုံးရောင် လၢခံတဆီတဆီလၢခံ ပှၤလဲၤဒိလၢတၢ်လၢ မျက်ရည်ခန်း မျက်ရည်ခန်းခြောက် မျက်ရည်ခန်းခြောက်ဒီး လၢခံန့ၣ် ပှၤဒ်ကသံၣ်သရၣ်တဂၤန့ၣ် အဝဲ တဲဒၣ်လၢယခးဝဲမ့ၢ်နံၤနံၤမ့ၢ်တနံၤန့ၣ် ယကဘၣ်ခွဲးစ့ဝဲဒၣ်ယမဲာ်သၣ်ချံဝဲနီၤ ယဘၣ်ခွဲးစ့ဒီး ဒီးဖဲန့ၣ်န့ၣ် ယဘါထုကဖၣ်လီၤ ကစၢ်ယွၤဧၢ, ယမဲာ်သၣ်ချံန့ၣ်နဟ့ၣ်လီၤ ယတၢ်မူပူၤန့ၣ် နဟ့ၣ်ယၤထဲတၢ်ဂ့ၤလီၤ. နဟ့ၣ်ယၤထဲတၢ်ဂ့ၤလီၤ တၢ်ခါအံၤန့ၣ် ကသံၣ်သရၣ်တဲနါစိၤလီၤယၤလီၤ ယမဲာ်သၣ်ချံန့ၣ်ဂ့ၤလီၤ တအံၤဘၣ်န့ၣ် နကမၤဘျါယၤလီၤ ယဘါထုကဖၣ်ဒ်န့ၣ် ဒီးမ့ၢ်တဲလၢအပူၤန့ၣ် ယမဲာ်သၣ်ချံန့ၣ် လၢခံကသံၣ်သရၣ်တဂၤန့ၣ် အဝဲတဲယၤလၢယမဲာ်သၣ်ချံန့ၣ် မျက်စိလွှာ မျက်ရည်ခန်းခြောက် အဃိသတးန့ၣ် ယကဘၣ်ခးဝဲဒၣ် ကသံၣ် မျက်ရည်တူ မျက်ရည်တူဒီး ဒ်တွဲခးယၤခံခါ အန့ၣ်တခါန့ၣ် cysteine အန့ၣ်တခါန့ၣ်တဲဒၣ် Vaseline, Vaseline ခါန့ၣ်တဲဒၣ် ယကဘၣ်ခးဝဲဒၣ်တသက်လုံးလီၤ. ဒီးတဲဒၣ်ယကဘၣ်ခးတသက်လုံးန့ၣ် မျက်ရည်တူ မျက်ရည်ဖိတခါန့ၣ် အတၢ်အိၣ်လီၤ 30 လီၤ အန့ၣ် 2500 ဘၣ်နီၤ အိၣ်သၢလီၤစီၤဖိန့ၣ် 2500 ဆို ယမ့ၢ်ဘၣ်ခးတသက်လုံးဆို ကသံၣ်ဖီန့ၣ် ကလီၤလူလၢယဂီၢ်ဖးဒိၣ်ယဲဘၣ်နီၤ. ဆို ဖဲန့ၣ်န့ၣ် ယက့ၤသ့ၣ်ညါတၢ်မနုၤ ကစၢ်ယွၤန့ၣ်မ့ၢ်ဟ့ၣ်ပှၤတၢ်ခဲလၢာ်န့ၣ် အိၣ်ဒီးအလုၢ်အပှ့ၤမး လီၤဘီလီၤမုၢ်လီၤ ပမ့ၢ်ဘၣ်ပှ့ၤအီၤန့ၣ် အဝဲန့ၣ်မ့ၢ်တၢ်တခါလၢ ပပှ့ၤအီၤတန့ၢ်ဘၣ်နီၤ. အဃိသတးန့ၣ် ပဘၣ်စံးဘျုးကစၢ်ယွၤလီၤ လၢပမဲာ် နညါခီန့ၣ် ပတသ့ၣ်ညါအဃိသတး လၢပမဲာ် ပမဲာ်ထံအီၤနီၤ ပဟးမၤလီၤနါစိၤတဘျီခီ ပတၢ်အဲၣ်တီပာ်တ့ၢ်ဝဲဒီးပဟီၣ် တဘျီတခီၣ်လၢတၢ်မနုၤမနုၤအဃိဒီး ပဟးဟီၣ်ပမၤလီၤ ပမဲာ်ထံ ပတပာ်လုၢ်ပာ်ပှ့ၤပမဲာ်ထံအီၤနီၤ. အခဲအံၤ ယသ့ၣ်ညါဘၣ်နီၤ ခဲလၢယလဲၤခီဖျိတၢ်ဆူးတၢ်ဆါလီၤ မဲာ်ထံဖိအံၤစ့ၢ်ကီး မ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်နီၤ အဝဲန့ၣ်ယသ့ၣ်ညါပလၢၢ်ဘၣ်က့ၤန့ၣ်လီၤ. အဃိသတးန့ၣ်ဒီး ပဝဲဒီပုၢ်ဝဲၢ်လၢ ပအိၣ်လၢတၢ်လီၢ်ဖဲကိးဂၤဒဲးမ့ၢ်နီၤ အဝဲန့ၣ်ကစၢ်ယွၤဟ့ၣ်ပှၤပမဲာ်ထံဖိ တၢ်ခဲလၢာ်လၢအိၣ်ဒီးပှၤအဝဲန့ၣ်မ့ၢ်ဒၣ် ပကတဲန့ၣ်မးလၢကစၢ်ယွၤတၢ်ဟ့ၣ်လီၤဘီလီၤမုၢ်လၢနဂီၢ်ဒီးလၢယဂီၢ် အဃိသတးန့ၣ် ပသုတမၤဟးဂီၤ ပသုတမၤလၢာ်ကလီ ပသုတမၤ ပကတဲတမး ဆဲးဖျိကလီတဂ့ၤ မ့ၢ်တခီန့ၣ် ပကမၤလၤကပီၤဆၢက့ၤအီၤန့ၣ်တက့ၢ်. ဒီးမ့ၢ်တဲလၢအပူၤန့ၣ် ယမဲာ်သၣ်ချံဖိန့ၣ် တဆီဘၣ်တဆီဒီး ခဲအံၤဒီး ယက့ၤပျးကဒါက့ၤလၢတၢ်မနုၤန့ၣ် ခဲအံၤယက့ၤပျးကဒါက့ၤလၢ အိၣ်နီၣ်ဒီးအယံၤကၠီ ကသံၣ်သရၣ်မုၣ်မၤကဒီးတဲဝဲဒၣ်လၢ မ့ၢ်ယမဲာ်သၣ်ချံ ယမဲာ်သၣ်ချံန့ၣ် ယကွၢ်ခဲအံၤ ယကွၢ်တၢ်ကပီၤညီနၤလီၤ ယထံၣ်အီၤညီကိးလၢာ်ဂၤဒဲးလီၤ. နာ်က့အိၣ်လီၤယတၢ်မိၣ်ဘံၣ်သးလီၤ ယမ့ၢ်အိၣ်န့ၣ်တၢ်မိၣ်ဘံၣ်သးလီၤ ယမ့ၢ်ဘံၣ်လီၤတၢ်မိၣ်အီၣ်လီၤဒ်သးတၢ်မိၣ်ဘံၣ်ခါလီၤသးဒ်န့ၣ်စ့ၢ်နီၤ. ဆို အဝဲတဲဒၣ်မ့ၢ်ယမဲာ်သၣ်ချံခါန့ၣ် မ့ၢ်ကမ့ၢ် မျက်သား ကြွက်သား ကြွက်သားအားနည်းဒီး အဝဲက့ၤစ့ၢ်ဝဲဒၣ်ယသွံၣ်ဘၣ်ဆၣ်နာ်က့ဒီး ယသွံၣ်ဖိန့ၣ်အိၣ်ဒၣ် normal လီၤ. ဒီးကစၢ်ယွၤဘျုးဖှိၣ်လီၤ ခဲအံၤဒိဂ့ၤယၤကသံၣ်ဖီဒီး တလါမ့ၢ်ပှဲၤဒီး ယကဘၣ်က့ၤပျးက့ၤသး ဒီးလၢယမ့ၢ်က့ၤပျးက့ၤ ယနလုံးစ့ၢ်ကီး ယဘၣ်က့ၤပျးအီၤနီၤ. နလုံးစ့ၢ်ကီး ကစၢ်ယွၤဘျုးဖှိၣ်လီၤ. ဖဲလၢယတၢ်ကပျၢ်ကပျၢ်ဒ်န့ၣ်ဆၢကတီၢ်န့ၣ် ယလဲၤလၢပသံၣ်ဒီး ယဟဲက့ၤဒီး ဘၣ်န့ၣ်န့ၣ် ပသရၣ်ဒိၣ်တဂၤန့ၣ် ထံၣ် တဲဒၣ်သရၣ်မုၣ် နလဲၤပျးနသးလၢကသံၣ်သရၣ် လၢမတၤလဲၣ် ယတဲပျးလၢယကသံၣ်သရၣ် ခဲလၢညါခီယပျးလၢ သရၣ်မုၣ်တဂၤန့ၣ် အခဲယက့ၤပျးလၢကသံၣ်သရၣ်န့ၣ် အိၣ် တဘၣ်က့ၤပျးကဒါက့ၤလၢနသရၣ်မုၣ် နလဲၤပျးလၢသရၣ်အဂၤကျါန့ၣ် နသးသမူကဖုးဒဲးဧါ. ဘၣ်ဒ်ဖဲန့ၣ်ဒီးတၢ်ဆိၣ်ဂ့ၤလီၤ ယဟဲက့ၤ ယသးက့ၤကပျးကဒါက့ၤယသးလၢသရၣ်မုၣ်တဂၤန့ၣ် အဝဲန့ၣ်ကါန့ၣ် ဆို ယဘါပသံၣ်ယွၤလီၤ ယတဲဘါယွၤမ့ၢ်စူၢ်လီၤ ကသံၣ်သရၣ်မုၣ်တဂၤန့ၣ် တၢ်အဲၣ်တၢ်ကွံကပူၤဒီးယွၤလီၤ လၢအပူၤဒီးကစၢ်ယွၤဘျုးဖှိၣ်လီၤ. ယဘါပသံၣ်ယွၤဒီးကစၢ်ယွၤဘျုးဖှိၣ်ဒီးသရၣ်မုၣ်တဂၤန့ၣ် က့ၤကွၢ်က့ၤယၤကၠါကၠါနးနးလီၤ. ဒီးမ့ၢ်တဲလၢအပူၤန့ၣ် ခဲအံၤနလုံးန့ၣ် ဘၣ်ဆၣ် ဘၣ်လီၤဘၣ်စးမ့ၢ်နီၤ ဘၣ်ဆၣ်နာ်က့ဒီး အဝဲအိၣ်ဒီးတၢ်ကျဲၤလၢကတီၢ်လီၤန့ၢ်ယၤလံာ်လၢ ဒ်သိး ကခးန့ၢ်ယၤလၢ လၢဝဲခးလၢ laser ခးဝဲန့ၣ်မ့ၢ်နီၤ ဒီးသုတကွဲးဘၣ်တဂ့ၤအဂီၢ်န့ၣ် အဝဲကမၤန့ၢ်ယၤဒ်န့ၣ် ဘၣ်ဆၣ် နံၣ်တနံၣ်အီၤဒ်န့ၣ် အဝဲကတီၢ်လီၤဝဲဒၣ်ဒီး လၢခံဒီးပှၤကကွၢ်ကဒါက့ၤဘၣ်နီၤ လၢထံဂၤကီၢ်ဂၤမ့ၢ်ဟဲမၤဘၣ်ကကွၢ်ကဒါက့ၤဝဲ ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ ယစံးဘျုးကစၢ်ယွၤလီၤ လၢတၢ်ကီတၢ်ခဲလၢတၢ်ကွၢ်ဆၢၣ်မဲာ်ဒ်အပူၤန့ၣ် ဒ်ကစၢ်ယွၤကလုၢ်ကထါတဲလီၤ ယတသံဘၣ် မ့ၢ်ယကမူဒီးစံၣ်တဲၤတဲလီၤယွၤတၢ်မၤတဖၣ်လီၤ. အဃိသတးန့ၣ် ကစၢ်ယွၤတဒုးသံယၤဘၣ် ယနာ်ဒ်န့ၣ် ဒီးယနာ်စ့ၢ်ကီးလၢကစၢ်ယွၤကသူဒံးယၤလၢကစၢ်ယွၤအဂီၢ် ဒီးယဘါထုကဖၣ်ထီဘိလၢယအိၣ်လံာ်စီဆှံကၠိပတုၤလၢခဲအံၤန့ၣ် တၢ်လၢယဘါထုကဖၣ်ကစၢ်ဧၢ ယတဃ့နၤကျိၣ်စ့အိၣ်ထူအိၣ်လွဲ ယဃ့လီၤနၤထဲတမံၤလၢ သူဒံးယၤလၢနဂီၢ်နီၤ ယကမူဒီးမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ သူယၤနီၤ ယဘါထုကဖၣ်ဒ်န့ၣ်ဒီး ယနာ်လၢကစၢ်န့ၣ်သူယၤ ဒီးပတုၤလၢမုၢ်မဆါတနံၤအံၤ ယအိၣ်မူဘၣ်ဒံး အဝဲအံၤန့ၣ်မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ. မ့ၢ်ကလံာ်စီဆှံလၢယဖးထီၣ်နီၤ အဝဲန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအဘၣ်လဲၤခီဖျိဝဲဒၣ်တၢ်ကီတၢ်ခဲဘၣ်နီၤ ပှၤလၢအအဲၣ်ကစၢ်ယွၤသ့ၣ်တဖၣ်န့ၣ် ပှၤလၢအအဲၣ်ကစၢ်ယွၤ ဒီးပှၤလၢအဘၣ်တၢ်ကိးအီၤလၢ ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၢ်လီၤ. ဒီးဖဲလၢယလဲၤခီဖျိတၢ်ဒ်အံၤအဆၢကတီၢ်ဒီး ယဆင်ခြင်ဝဲဒၣ်မတၤအဂ့ၢ်လဲၣ်န့ၣ် ယဆင်ခြင်ဝဲဒၣ်စီၤယိၤသးဖိနီၤ တၢ်လၢစီၤယိၤသးဖိအဂ့ၢ်န့ၣ် ပတဲအါတဲစှၤလီၤတအိၣ်ဘၣ်. ပသ့ၣ်ညါတ့ၢ်ကိးလီၤဂာ်ဒဲး ဖဲလၢအဝဲအသးအိၣ် 17 နံၣ်န့ၣ် ဘၣ်လဲၤခီဖျိစးထီၣ်တၢ် တဆီဘၣ်တဆီ အဝဲအတၢ်လဲၤခီဖျိန့ၣ် လၢ ပတဲန့ၣ်ဘၣ်လၢတၢ်ပူၤ ဒီးဒ်န့ၣ်အသိးလၢကုၢ်လီၤ ဒီးဒ်န့ၣ်အသိးလၢ တၢ်ပကတဲန့ၣ်ဘၣ်လၢပှၤစိာ်ဆှဲအီၤမတၤယါ ဒီးဘၣ်လီၤဘၣ်လၢဃိာ် ဘၣ်လဲၤခီဖျိတၢ်အသးဖိစၢ်စၢ်ဖိလီၤ. မ့မ့ၢ်နၤလၢယၤန့ၣ် ပကတဲဝဲကစၢ်ယွၤဧၢ တၢ်ခါန့ၣ်ဆူၣ်က့ၤစီၤလၢပဂီၢ်နီၤ. အဃိသတးန့ၣ် ယလဲၤခီဖျိတန့ၢ်တသ့ဘၣ်. ဒီးပကကအုကစွါလီၤ. ယဲယနီၢ်ကစၢ်ဒၣ်ဝဲ ဖဲလၢယလဲၤခီဖျိတၢ်ဆူးတၢ်ဆါဒ်အခါန့ၣ် ယဘၣ်ထဲယကကအုကစွါဘၣ်. ဘၣ်မနုၤလဲၣ်န့ၣ် ပမ့ၢ်ကအုကစွါန့ၣ် ဒ်သိးသရၣ်တဂၤဟီသရၣ်လၢတဲဒၣ် တဲဒၣ် ဖြတ်သန်းရာကာလမှာ တဲ့ ညည်းတွားရင် ကြာတယ်နော် ဒ်သိး ပှၤအံၣ်စရ့လးဖိသ့ၣ်တဖၣ် ဖဲလၢအလဲၤခီဖျိဝဲဒၣ်ပှၢ်မုၢ်ကနၢအဆၢကတီၢ်န့ၣ် ခီဖျိလၢကအုကစွါအဃိသတးန့ၣ် အဝဲသ့ၣ်ဘၣ်လဲၤခီဖျိတၢ်ဖးယံာ်. အဃိသတးန့ၣ် ယဘၣ်ထဲ ယတၢ်ကတံာ်တာ်န့ၢ်လၢယဂီၢ်, ယတၢ်လဲၤခီဖျိကတံာ်တာ်န့ၢ်လၢယဂီၢ်အဃိသတးန့ၣ် ယကအုတဘၣ်, မ့ၢ်သးကအုလီၤန့ၣ် ယသးအိၣ်စံးထီၣ်ပတြၢၤကစၢ်ယွၤလီၤ. အဃိသတးန့ၣ် ဒ်န့ၣ်အသိးလီၤ. ပမ့ၢ်ကွၢ် စီၤယိၤသးဖိစ့ၢ်ကီး အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲတၢ်မၤကွၢ်, ဘၣ်ဆၣ်သနာ်က့ဒီးအဝဲန့ၣ် တၢ်လၢအလဲၤခီဖျိဝဲခဲလၢာ်ခဲဆ့န့ၣ် အဝဲအၢၣ်လီၤတူၢ်လိာ်ဝဲဒၣ်လၢအမ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤ, တပာ်ကမၣ်ကစၢ်ယွၤနီတဘီဘၣ်, ဒီးတပာ်ကမၣ်စ့ၢ်ကီးအဒီပုၢ်ဒီဝဲၢ်ဘၣ်. အဃိသတးန့ၣ် မ့ၢ်တၢ်ဂံၢ်တၢ်ဘါလၢယဂီၢ်အီၤ. ယဲယၤန့ၣ် ဘၣ်မနုၤအဃိသတးယသးဂံၢ်ဘါဘၣ်ဆၣ်ဒ်လဲၣ်. ဘၣ်မနုၤအဃိသတးယသးဂံၢ်ဘါဘၣ်ဆၣ်ဒ်လဲၣ်. ယဲယမ့ၢ်ပှၤလၢအမၤကစၢ်ယွၤအတၢ်မၤလီၤ. ယဖးလံာ်စီဆှံ ယဟ့ၣ်ဂံၢ်ဘါယဒီပုၢ်ဝဲၢ်သ့ၣ်တဖၣ်, ဒီးလၢတၢ်ဆူးတၢ်ဆါအဆၢကတီၢ် ယတဲပၠးအဝဲသ့ၣ်တဖၣ်လၢ ကစၢ်ယွၤန့ၣ် မ့ၢ်ကစၢ်လၢအသ့တၢ်လၢာ်လီၤ. ဘၣ်မနုၤအဃိသတး ယဲယၤယနီၢ်ကစၢ်ဘၣ်မနုၤယဘၣ်လီၤဘှါလဲၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယွၤအကလုၢ်ကထါလၢကဟ့ၣ်ဂံၢ်ဟ့ၣ်ဘါက့ၤယွၤန့ၣ် ယၤန့ၣ် တၢ်ခဲလၢာ်လၢအမၤအသးန့ၣ် အဝဲန့ၣ်မ့ၢ်ဒၣ်တၢ်ဂ့ၤလၢနဂီၢ်လီၤ. အဝဲန့ၣ်အၢၣ်လီၤဒ်န့ၣ် ဒီးဖဲလၢယလဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါအဆၢကတီၢ်န့ၣ် လံာ်စီဆှံလၢယမၢဝဲညီဖးန့ၢ်ယၤန့ၣ် အါဒၣ်တက့ၢ် ယမၢအဖးဒၣ်န့ၣ် အဝံယၡါယၤလီၤ. တၢ်လၢဝံယၡါယၤန့ၣ် ပမ့ၢ်ဖးဒီတဘ့ၣ်န့ၣ် အါဒၣ်တက့ၢ်န့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤတၢ်လၢပဖီခိၣ်, ဒီးယမ့ၢ်ဖးဝဲဒၣ်လံာ်စီဆှံန့ၣ် အဒိန့ၣ် ပမ့ၢ်ဖးဝဲဒၣ် လံာ်ဝံယၡါယၤအဆၢဒိၣ် 42 အဆၢဖိ 2 ဖဲန့ၣ်, 42 အဆၢဖိ 2 ဖဲန့ၣ်န့ၣ် ဖဲန့ၣ်ပာ်ဖျါထီၣ်ဝဲဒၣ်မ့ၢ်နီၤ, တုၤနခီဂာ်ထံဒီးယကအိၣ်ဒီးနၤလီၤ. ယမ့ၢ်ဖးန့ၣ် ယဲယၤယဖးန့ၣ် တုၤနခီဂာ်တၢ်ဆူးတၢ်ဆါဒီးယကအိၣ်ဒီးနၤလီၤ. တုၤနခီဂာ်တၢ်ဆူးတၢ်ဆါထံမိၢ်ပှၢ်ဒီးတလုၢ်ဘၢဘၣ်ဒီးနၤဘၣ်. ယဖးဒ်န့ၣ်စ့ၢ်, ယဖးအီၤဒ်န့ၣ်လၢယဂီၢ်ဒ်န့ၣ်စ့ၢ်, ဒီးဒ်န့ၣ်အသိးလီၤ. ဝံယၡါယၤအဆၢဒိၣ် 53 အဆၢဖိ 5 ဖဲန့ၣ်စ့ၢ်ကီးနီၤ, ယဖးလၢပယီၤကျိာ်ဝဲန့ၣ်ခါန့ၣ် ထိုသူသည် ငါတို့ လွန်ကျူးခြင်းအဖြစ်များကြောင့် နာကျင်စွာ ထိုးခြင်းနှိပ်စက်ခြင်းကို ခံရလေ၏။ ယဲယတဖးလၢ ငါဘၣ်, ယဖးက့ၤလၢ ထိုသူသည် နပသီဆင်းရဲ လွန်ကျူးခြင်းအဖြစ်များကြောင့် နာကျင်စွာ ထိုးခြင်းနှိပ်စက်ခြင်းကို ခံရလေ၏။ နပသီဆင်းရဲ ငြိမ်သက်ချမ်းသာခြင်းကို ဖြစ်စေသော ဆုံးမခြင်းသည် သူ့အပေါ်သို့ ရောက်၍ သူခံရသော ဒဏ်ချက်တော်အားဖြင့် နပသီဆင်းရဲ အနာရောဂါသည် ပျောက်လျက်ရှိ၏။ ယဖးဒ်န့ၣ်စ့ၢ်, ယဖးဝဲဒၣ်ကစၢ်ယွၤတၢ်အၢၣ်လီၤအီလီၤလံယဂီၢ်, ဒီးယလဲၤခီဖျိအီၤန့ၣ်တုၤလၢမုၢ်ဆါတနံၤညါန့ၣ်လီၤ. အဃိသတးန့ၣ်ဒီး ယဆၢဂ့ၤဆၢဝါဘၣ်စ့ၢ်ကီးယွၤအပှၤကလုာ်သ့ၣ်တဖၣ်, ဖဲလၢပသးသမူအတၢ်လဲၤခီဖျိ ပဘၣ်လဲၤခီဖျိဝဲဒၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤအကလုၢ်ကထါဟံးကၣ်ပှၤ, ကစၢ်ယွၤအကလုၢ်ကထါမ့ၢ်ဟံးကၣ်ပှၤမး ပလဲၤခီဖျိအီၤကန့ၢ်လီၤ. မ့တမ့ၢ်လၢကစၢ်ယွၤအကလုၢ်ကထါဟံးကၣ်ပှၤန့ၣ် ပလဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အံၤတညီဘၣ်. အဃိသတးန့ၣ်ဒီး ယစံးဘျုးက့ၤကစၢ်ယွၤလၢတဂီၤညါအံၤလၢဟ့ၣ်ယၤတၢ်ခွဲးတၢ်ယာ်လၢယကအုၣ်ဘၣ်ယသးလၢ အဝဲအတၢ်မၤဂ့ၤလၢယဖီခိၣ်သ့ၣ်တဖၣ်, ဒီးယစံးဘျုးစ့ၢ်ကီးပသရၣ်လၢဟ့ၣ်ခွဲးယာ်ယၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.